ဖိမုၣ်ဟးဒိ, မ့ၢ်နကဒိဟဲကီးဘၣ်ကဲလၢ ဟဲကီးဒိန ဖီလီၤဖိခွါဆံးဂၤ, တဖၣ်ကၠိအီၤ သ့ၣ်တဖၣ်န့ၣ်ဟဲကီးဒီးနၤ နခွဲးညၣ်စံဘၣ်ကဲလီၤန့ၣ်, နခွဲးညၣ်စံန့ၣ် ဆိကမိၣ်နံၤလီၤဧါ, မ့ၢ်ဒၣ်ကွၢ်ဆိကမိၣ်နံၤလီၤ, တၢ်ဒ်သိးအိၣ်မူအိၣ်ဂဲၤလီၤဒီး ယကွၢ်ကဲ ယကွၢ်ကဲ, ဖိဒၣ်ဒိၣ်နၤလၢဒ်ဖိဒၣ်တၢ်ကွၢ်ကီကဲ, ကွၢ်ကွၢ် ဖိခွါထံလီၤမ့ၢ်လၢ ဖိခွါဒိၣ်ဒၣ်က့နီၢ်မး နဝဲၢ်မ့ၢ်ကဲနၤတၢ်ဂီၤ, တၢ်ဂီၤမူတၢ်ဂီၤစံ အံၤ, တၢ်ဂီၤမူနံၤ တၢ်ဂီၤခံနံၤ, လၢအိၣ်လၢတပပၢ်ဃဲန့ၣ်ဘၣ်န့ၣ် ဖိခွါဒိၣ်, နအိၣ်လၢပၢ် လၢကနၣ်တကၠီဒိၣ်န့ၣ် ဖိမုၣ်ဟဲအိၣ်န့ၣ်လၢပမဲာ်ညါဘၣ်ယဲ, နအိၣ်တၢ်လၢခံဘၣ်ကွၢ်ညါဖျါ ဒိၣ်ဟါလၢဒ်တဘ့ၣ်ဝဲလၢပှၤဒုးလၢာ်က့, ဒီးဒုးဒ်န့ၣ် အဖိခွါ ခံဂၤလၢဟါ, ဒိၣ်တဂၤဆံးတဂၤ, ဂၤမါ, ဖိမုၣ်, လၢကးဆ့ကၤဆူဆူ ဖိခွါ, ဂၤဆံး, ဖိခွါလၢအဆံး ပဒုးလုၢ်အထံခဲအံၤ ဝံၤအီၤဖဲမ့ၢ်နၤလီၤ, မ့ၢ်နၤဘျီန့ၣ် မုၢ်ဝါထီၣ်လီၤ, မ့ၢ်ပလဲၤဆှၢလၢတၢ်ဆါအံၤ ပလဲၤဆှၢတချုးလၢၤဘၣ်. ဟဲက့ၤပာ်ဒၢယဒဲး ပသးပှၢ်တဲဒၣ်လၢတဖျးမ့ၢ်ဒ်မ့ၢ်ဒၣ်ခါ ဘၣ်ဝံၤဒီးအါဂၤ ဒီးဘ့ၣ်ဒီး လၢန့ၣ်ဘၣ်လၢခါန့ၣ် ယီၤဒ်န့ၣ် ပှၤတုၤထီၣ်န့ၣ် တၢ်ဂၤအပျဲၢ်ရၣ်, နသးဒိၣ်န့ၣ် မ့ၢ်ဒိၣ်န့ၣ် မ့ၢ်မုၢ်ဂၤအိၣ်ဒီး မ့ၢ်မ့ၢ်အိၣ်ဒီး ဖိခွါသးဒိၣ်န့ၣ် အချီဃံန့ၣ် အထီၣ် အိၣ်ဒီးန့ၣ် ဒိၣ်မုၢ် ဒိၣ်န့ၣ် ဖိခွါဒိၣ်န့ၣ် နဝဲၢ်ချီဃံန့ၣ်ဘ့ၣ် ယၤန့ၣ်ဟဲကအိၣ်ဆၢန့ၣ်ဖဲလဲၣ် တၢ်လၢယလဲၤတီလီၤဂၤမိၢ်ဂၤဒီး တၢ်ထီၣ်ဘီဘျီဃီ ယကွၢ်တပ့ၤလၢၤဘၣ်. တဘၣ်မ့ၢ်အူထံချီဘၣ်. ဖိဒၣ်ဒိၣ်ကွဲမုၢ်